ဆူတၢ်နာ်အဂ့ၢ်အကျိၤတထံၣ်, မ့ၢ်တၢ်မၤလိလံာ်စီဆှံ, မ့ၢ်တၢ်စိကမီၤ, မ့ၢ်တၢ်ဟဲလၢယွၤ, ဘၣ်ဃးဒီးပတၢ်ဘူၣ်တၢ်ဘါ, တၢ်အိၣ်ဖှိၣ်လၢသူၣ်လီၤသးလၢဟံၣ်, ဘၣ်ဃးလံာ်စီဆှံအသီ, ယတဲတၢ်ဒိးဘၢ ပှၤလၢအနာ်ဝဲ, ယ့ၣ်ၡူးကစၢ်လၢအုၣ်ခီၣ်က့ၤတၢ် မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး John C Maxwell အလံာ်လၢအကွဲးဝဲ The Winning Attitude အဆၢဒိၣ် 4 လၢအမ့ၢ်ဝဲဒၣ် တၢ်အံၤကီဝဲဒိၣ်မး လၢနကယူၤလၢတၢ်ဖးဖီဒ်လံာ်ကြီကြၢ်အသိး ဖဲနအိၣ်မူနဲဒၣ်ဒီး ဆီကဆီတဖၣ်အခါအံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်မူဘၣ်ပှဲၤဒၣ်လၢတၢ်ကီတၢ်ခဲ တၢ်တမံးတံာ်တာ် တၢ်အၢတၢ်သီ လၢပတၢ်အိၣ်မူအံၤ ကဆှုဝဲ, ကလီၤမၢ်ကွံာ်ဝဲ, ဒီးကလီၤဘျၢကွံာ်ဝဲအပူၤအဂီၢ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ပအိၣ်ဒီးတၢ်မၤနၢၤအကျိၤအကျဲသ့ၣ်တဖၣ် လၢ John C Maxwell ကွဲးဝဲ The Winning Attitude ဒီးတနံၤညါအံၤ ပကမၤလိသကိး ဒီးပကမၤန့ၢ်တၢ်ဂံၢ်တၢ်ဘါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. John C Maxwell အဝဲကွဲးဝဲဒၣ် လံာ်တဘ့ၣ်လၢအမ့ၢ်ဝဲဒၣ် The Winning Attitude န့ၣ်လီၤ. တၢ်မၤနၢၤအတၢ်ပာ်သူၣ်ပာ်သး, ဒီးအဝဲယကွဲးကျိာ်ထံက့ၤအီၤ ဝံၤလံတဘျုးနံၣ်လံ, ဒီးပှၤတနီၤဒုးဒီးကဖးဘၣ်ဝဲလီၤ. လံာ်ဝဲအညါပူၤန့ၣ်န့ၣ် အခီပညီန့ၣ် အိၣ်ဒီးအကတြူၢ် လွံၢ်ကတြူၢ်န့ၣ်လီၤ. အကတြူၢ်တၢန့ၣ်န့ၣ် တၢ်ဆိကမိၣ်ထီၣ်နတၢ်ပာ်သူၣ်ပာ်သး, တၢ်လၢပတၢ်ပာ်သူၣ်ပာ်သးန့ၣ် မ့ၢ်တၢ်မနုၤလဲၣ်. မ့ၢ်တၢ်လၢအကဟ့ၣ်ပှၤတၢ်မၤနၢၤတၢ်အရှုံး, မ့တမ့ၢ်အဃိသတးဒီး မ့ၢ်တၢ်လၢအကဟ့ၣ်ပှၤ အခီပညီန့ၣ် တၢ်လၤတၢ်ကပီၤ, မ့တမ့ၢ်အဃိသတးန့ၣ်ဒီး မ့ၢ်တၢ်လၢအကဟ့ၣ်ပှၤ တၢ်ဆီၣ်ဘံၣ်ဆီၣ်ဘၢ, အဝဲန့ၣ် ပတၢ်ပာ်သူၣ်ပာ်သးန့ၣ်လီၤ. အဝဲန့ၣ် အဆၢဒိၣ် အကတြူၢ်တၢပူၤန့ၣ်န့ၣ် အိၣ်ဒီးအဆၢဒိၣ်သၢဆၢဒိၣ်, ဒီးပမၤလိဝံၤလံသၢဆၢဒိၣ်လံ, ဒီးတၢ်မၤနၢၤအတၢ်ပာ်သူၣ်ပာ်သး, အဝဲအံၤန့ၣ်မ့ၢ်တၢ်လၢအကဟ့ၣ်ပှၤတၢ်မၤနၢၤ မ့တမ့ၢ်တၢ်အရှုံးလီၤ. အခဲအံၤပကလဲၤဆူအကတြူၢ်ခံ လၢအမ့ၢ်ဝဲဒၣ်တၢ်သူၣ်ထီၣ်ပတၢ်ပာ်သူၣ်ပာ်သးအံၤန့ၣ်လီၤ. အခီပညီန့ၣ် ပတၢ်ပာ်သူၣ်ပာ်သးန့ၣ် ပသူၣ်ထီၣ်ကီး တဆီဘၣ်တဆီ တဆီဘၣ်တဆီ ဆူတၢ်မၤနၢၤအဂီၢ်သ့ဝဲ, ဒီးအဆၢဒိၣ် 4 အံၤန့ၣ် တၢ်အံၤကီဝဲဒၣ်လၢနကယူၤလၢတၢ်ဖးဖီဒ်လံာ်ကြီကြၢ်အသိး, ဖဲနဘၣ်အိၣ်မူနဲဒၣ်ဒီး ဆီကဆီတဖၣ်န့ၣ်လီၤ. အခီပညီ နမ့ၢ်အိၣ်မူသကိးဒီး ဆီကဆီတဖၣ်န့ၣ်န့ၣ် နကယူၤဒ်လံာ်ကြီကြၢ်အသိးလၢတၢ်ဖးဖီန့ၣ်တညီဘၣ်. အဝဲန့ၣ်အဆၢဒိၣ် 4, ဒီးအဆၢဒိၣ် 5 န့ၣ် တၢ်အခီၣ်တဃာ်အတၢ်မ့ၢ်တၢ်တီတဖၣ်လၢ တၢ်သူၣ်ထီၣ်တၢ်ပာ်သူၣ်ပာ်သး, တၢ်အခီၣ်တဃာ်အမ့ၢ်အတီစံးဒၣ်န့ၣ်န့ၣ်ဒီး နဟံၣ်ဖိဃီဖိ နဒူၣ်ဖိထၢဖိ ဒူဖိသဝီဖိ တၢ်အိၣ်ဖှိၣ်ဖိ ပှၤလၢအဒုးဒိၣ်ထီၣ်နၤဆၢန့ၣ် အဝဲအံၤန့ၣ်န့ၣ် မ့ၢ်တၢ်အခီၣ်တဃာ်, မ့ၢ်တၢ်အခီၣ်တဃာ်လၢနကသူၣ်ထီၣ်နတၢ်ပာ်သူၣ်ပာ်သးန့ၣ်လီၤ. အဆၢဒိၣ် 6 အံၤန့ၣ်န့ၣ် တၢ်ပီးတၢ်လီတဖၣ်လၢအဘၣ်တၢ်စူးကါအီၤလၢ တၢ်ပာ်သူၣ်ပာ်သး, နကအိၣ်ဒီးတၢ်ပာ်သူၣ်ပာ်သးန့ၣ် နအိၣ်ဒီးတၢ်ပီးတၢ်လီတဖၣ်, ဒီးအခီပညီ မိၢ်ပၢ်အတၢ်သိၣ်တၢ်သီမ့ၢ်ဂ့ၤ, သရၣ်သမါသ့ၣ်တဖၣ်အတၢ်သိၣ်တၢ်သီမ့ၢ်ဂ့ၤ, တၢ်စံးထီၣ်ပတြၢၤ နၤမ့ၢ်ဂ့ၤ, မ့တမ့ၢ်အဃိသတးဒီး တၢ်ကတိၤအံၣ်ကတိၤဆံးနၤ အဝဲဆၢန့ၣ်န့ၣ် မ့ၢ်တၢ်လၢနကသူၣ်ထီၣ်နတၢ်ပာ်သူၣ်ပာ်သးလီၤ. အဆၢဒိၣ် 7 အံၤန့ၣ် တၢ်အကမၣ်လၢအပှ့ၤဒိၣ်ကတၢၢ် လၢပှၤမၤအီၤလၢ တၢ်သူၣ်ထီၣ်တၢ်ပာ်သူၣ်ပာ်သး တၢ်ကမၣ်အပှ့ၤဒိၣ်ကတၢၢ်န့ၣ်န့ၣ် အဝဲန့ၣ်မ့ၢ်ဒၣ်ကတိၤဆီၣ်ဘံၣ်ဆီၣ်ဘၢပှၤ, ဒီးပှၤမၤအၢမၤနးပှၤ, ဒီးပဘၣ်အိၣ်ပှဲၤဒၣ်လၢအခီပညီတၢ်ကီတၢ်ခဲ တၢ်တမံးတံာ်တာ် တၢ်အၢတၢ်သီလၢအကဆီၣ်ဘံၣ်ဆီၣ်ဘၢပှၤသ့ၣ်တဖၣ်အံၤန့ၣ်လီၤ. အကတြူၢ်သၢတခါန့ၣ်န့ၣ် အဝဲန့ၣ်န့ၣ် တၢ်မၤလီၤကလဲကွံာ် တၢ်ပာ်သူၣ်ပာ်သး အခီပညီန့ၣ်န့ၣ် တၢ်လၢအကမၤလီၤကလဲကွံာ် နတၢ်ပာ်သူၣ်ပာ်သးဒ်သိးကဟးဂီၤအဂီၢ်န့ၣ်လီၤ. ဒီးအကတြူၢ် 4 အံၤန့ၣ်န့ၣ် တၢ်လဲလိာ်နတၢ်ပာ်သူၣ်ပာ်သး အခီပညီန့ၣ် ပတၢ်ပာ်သူၣ်ပာ်သးစ့ၢ်ကီးန့ၣ် ပလဲလိာ်ကွံာ်အီၤသ့ဝဲဒၣ်အံၤန့ၣ်လီၤ. အခဲအံၤန့ၣ် ပကမၤလိသကိးအဆၢဒိၣ် 4 လၢအမ့ၢ်ဝဲဒၣ် တၢ်အံၤကီဝဲဒိၣ်မး လၢနကယူၤလၢတၢ်ဖးဖီ ဖ နအိၣ်မူသကိးန့ၣ်ဒီးဆီကဆီတဖၣ်အခါလီၤ. တၢ်လၢဆီကဆီန့ၣ် အိၣ်ဒၣ်လၢဒၣ်ဟီၣ်ခိၣ်လိၤလီၤ. အခီပညီန့ၣ် ယူၤလၢတၢ်ဖးဖီ ဒ်လံာ်ကြီကြာ်အသိးတသ့ဘၣ်လီၤ. အခီပညီန့ၣ်န့ၣ် အဃိသတး နမ့ၢ်အဲၣ်ဒိးယူၤလၢအခီပညီတၢ်ဖးဖီအဃိသတးန့ၣ်ဒီး နကဘၣ်ရ့လိာ်နသး ဒီးအခီပညီပှၤလၢအတၢ်အိၣ်မူလၢအထီၣ်ထီဝဲသ့ၣ်တဖၣ် အတၢ်ပာ်သူၣ်ပာ်သးထီၣ်ထီ အသကဲးပဝးထီၣ်ထီသ့ၣ်တဖၣ်လီၤ. နအိၣ်မူလၢတၢ်သကဲးပဝးလၢအအၢအသီ တကၢၣ်တနါသ့ၣ်တဖၣ်အပူၤန့ၣ်ဒီး အခီပညီနတၢ်အိၣ်မူန့ၣ် ထီၣ်ထီဝဲတသ့ဘၣ်အံၤန့ၣ်လီၤ. ပခိၣ်ပဃၢၤအံၤန့ၣ်န့ၣ် ပၢၤဘၣ်ပှဲၤ ပကသ့ယူၤဝ့ၤဝီၤတၢ်အဂီၢ်န့ၣ်လီၤ. တၢ်လၢပခိၣ်ပဃၢၤန့ၣ်န့ၣ် အဝဲပၢၤတံၢ်ဃာ်တၢ်, ပခိၣ်ပဃၢၤမ့ၢ်ဂ့ၤဒီး အဝဲန့ၣ် ပယူၤထီၣ်ပှဲၤညီလီၤ. ဆီကဆီအတၢ်ဆိကမိၣ်ဆိကမး, ဆီကဆီအတၢ်စံးတၢ်ကတိၤ, ဆီကဆီအတၢ်လဲၤသ့ၣ်တဖၣ် မ့ၢ်အိၣ်မူဒ်ဆီကဆီအသိးဒုဒီး ပယူၤပှဲၤတသ့ဘၣ်. အဃိသတးန့ၣ်ဒီး ပကဘၣ်အိၣ်မူဒ်လံာ်ကြီကြာ်အသိး, အခီပညီန့ၣ်န့ၣ် အိၣ်ဒီးတၢ်ပာ်သူၣ်ပာ်သးလၢအထီၣ်ဝဲထီဝဲ, အိၣ်ဒီးဂံၢ်ဘါလၢအထီၣ်ဝဲထီဝဲ ဒ်သိးဒီး ပကသ့ယူၤပှဲၤဒၣ်လၢတၢ်ဖးဖီအဂီၢ်အံၤန့ၣ်လီၤ. အဃိသတးဒီး ပှၤကွဲးတၢ်န့ၣ်စံးဝဲဒၣ်လၢ နအိၣ်မူဒ်ဆီကဆီအသိးန့ၣ် နယူၤလၢတၢ်ဖးဖီတသ့ဘၣ်န့ၣ်လီၤ. ဒီးဖဲအံၤန့ၣ် အဝဲဟ့ၣ်တံၢ်ဃာ်ဝဲ diagram တၢ်ဂီၤဖိတခါ လၢအဘၣ်ဃးဒီးပသးအနံၣ်အလါန့ၣ်လီၤ. ပသးအနံၣ်အလါအတၢ်လဲၤတၢ်န့ၣ် အခီပညီလၢပမ့ၢ်ဖိသၣ်အခါန့ၣ်န့ၣ် ပဘၣ်ဒိၣ်ထီၣ်ဒ်တၢ်မၤအသးအသိးလီၤ. တၢ်မၤအသးန့ၣ် တၢ်ဒုးတၢ်ယၤမ့ၢ်အိၣ်ဒီး ပဘၣ်ကွၢ်ဆၢၣ်မဲာ်လီၤ. တၢ်အိၣ်မူ အခီပညီပှၤလၢအလဲၤလၢပမဲာ်ညါသ့ၣ်တဖၣ်အတၢ်အိၣ်မူအိၣ်ဂဲၤ, တၢ်တသူၣ်အိၣ်သးအိၣ်တၢ်, အခီပညီန့ၣ်န့ၣ် အဝဲဖိသၣ်ဆၢကတီၢ်ဒီး ပှၤမ့ၢ်တသူၣ်အိၣ်သးအိၣ်နၤဒီး အဝဲနခီၣ်ဘၣ်အီၤလီၤ. ဒီးတၢ်ဃုထၢတၢ်ဂၤတဖၣ်, ဒီးအခီပညီန့ၣ် ပဃုထၢတၢ်ဂၤန့ၣ် သ့ဝဲဒၣ်စ့ၢ်ကီးလီၤ. ဒီးပမၤဆၢကဒါက့ၤတၢ် အဝဲန့ၣ်န့ၣ် ဖိသၣ်အဆၢကတီၢ်န့ၣ်န့ၣ် အခီပညီန့ၣ် ပတၢ်အိၣ်မူအတၢ်ပာ်သူၣ်ပာ်သးန့ၣ် ဘၣ်တၢ်ဒိၣ်ဘၢအီၤလၢခိၣ်ဃၢၤ, ဘၣ်တၢ်ဒိၣ်ဘၢအီၤလၢပှၤကညီသ့ၣ်တဖၣ် လၢအအိၣ်မူလၢပခိၣ်ပဃၢၤ, တၢ်ဖံးတၢ်မၤ တၢ်အီၣ်တၢ်အီ တၢ်ကူၣ်ဘၣ်ကူၣ်သ့, တၢ်ဒ်န့ၣ်အသိးသ့ၣ်တဖၣ်န့ၣ် ဒိၣ်ဘၢပဝဲဒၣ်သ့ၣ်တဖၣ် သ့ဝဲဒၣ်လီၤ. ဘၣ်ဆၣ်က့န့ၣ်ဒီး တုၤမ့ၢ်ပသးအနံၣ်အလါ ဒိၣ်ထီၣ်ပှၢ်ထီၣ်တခီန့ၣ်န့ၣ် ပအိၣ်မူပဝဲဒၣ်လၢအခီပညီန့ၣ် တၢ်ဆၢကတီၢ်တၢ်လဲၤထီၣ်လဲၤထီသ့ၣ်တဖၣ်အသိးန့ၣ်လီၤ. အဃိသတးန့ၣ်ဒီး ပှၤမၢပှၤတၢတၢဒီး ပတမၤလၢၤ, အခီပညီန့ၣ် ပအဲၣ်ဒိးမၤက့ၤတၢ် လၢအခီပညီတၢ်လၢပသးအိၣ်မၤပဝဲဒၣ်, ပဃုထၢပဝဲဒၣ်, ဒီးပစးထီၣ်မၤအိၣ်ထီၣ်တၢ်ဃုထၢ လၢပတၢ်ဒၣ်ပဝဲန့ၣ်လီၤ. အဝဲန့ၣ်န့ၣ် ပကအိၣ်မူလဲၤပဝဲဒၣ်ဆူတၢ်အိၣ်မူလၢအထီၣ်ထီဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး အဝဲဟ့ၣ်တံၢ်ဃာ်ဝဲ diagram အဂၤတခါ, အခီပညီ diagram အဂၤတခါန့ၣ် တၢ်ပာ်သူၣ်ပာ်သးအတၢ်ဒုးဘၣ်ထွဲက့ၤအီၤ, တၢ်ပာ်သူၣ်ပာ်သးအတၢ်ဒုး, တၢ်အိၣ်သးတဖၣ်အဖီခိၣ်န့ၣ်န့ၣ် အခီပညီန့ၣ်န့ၣ် တၢ်လၢ တၢ်ကပီၤတကပၤကအိၣ်, လၢတၢ်ခံးတကပၤကအိၣ်, အဃိသတးန့ၣ်န့ၣ်ဒီး နတၢ်ဃုထၢန့ၣ်န့ၣ် လၢတၢ်ကပီၤတကပၤ, လၢတၢ်ခံးတကပၤ, အခီပညီ နတၢ်အိၣ်အသးန့ၣ်န့ၣ် လၢတၢ်ဂ့ၤတကပၤကအိၣ်, မ့တမ့ၢ်အဃိသတးန့ၣ်ဒီး လၢတၢ်အၢတကပၤကအိၣ်, အဝဲနတၢ်ဃုထၢန့ၣ် ကမ့ၢ်လၢတၢ်ဂ့ၤတကပၤ, လၢတၢ်အၢတကပၤ, နတၢ်အိၣ်အသးအဖီခိၣ်န့ၣ်န့ၣ် ကအိၣ်လၢတၢ်အဲၣ်တၢ်ကွံအဖီခိၣ်, ဒီးကအိၣ်လၢတၢ်ထီဒုၣ်ထီဒါလိာ်သကိးသးအဖီခိၣ်, တၢ်ကပီၤတကပၤ, တၢ်ခံးတကပၤ, ဘၣ်ဆၣ်က့ နတၢ်ဃုထၢဒၣ်နဲအီၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်လၢအခီပညီန့ၣ် တၢ်အဲၣ်တၢ်ကွံတကပၤ, မ့မ့ၢ်လၢတၢ်အ့ၣ်လိာ်ဆိးက့လိာ်သးအဃိသတးန့ၣ်ဒီး အဝဲအံၤန့ၣ်န့ၣ် နတၢ်ဃုထၢဒၣ်နဲလီၤ. အခီပညီ နအဲၣ်ဒိးယူၤဒ်လံာ်ကြီကြာ်အသိးဧါ, မ့တမ့ၢ်အဃိသတးန့ၣ်ဒီး နအဲၣ်ဒိးအိၣ်မူနဲဒၣ်ဒ်အခီပညီန့ၣ်န့ၣ် ဆီကဆီအသိးဧါန့ၣ် အဝဲန့ၣ် မ့ၢ်ဒၣ်နတၢ်ဃုထၢအတၢ်ပာ်သူၣ်ပာ်သး လၢကသူၣ်ထီၣ်နတၢ်အိၣ်မူအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ဖဲဖိသၣ်အကတီၢ်ဒုဒီး ပကအိၣ်လၢ အခီပညီန့ၣ်န့ၣ် ပှၤဂၤအတၢ်သုးတၢ်ကျဲၤ အတၢ်ပၢတၢ်ဆှၢ အတၢ်ကဟုကယာ် ဒီးမ့မ့ၢ်လၢတၢ်ဂ့ၤတကပၤဒီး ပကလဲၤဆူတၢ်ဂ့ၤလီၤ. မ့မ့ၢ်လၢတၢ်အၢတကပၤဒီး ပကတုၤဆူတၢ်အၢလီၤ. ဘၣ်ဆၣ်က့န့ၣ်ဒီး တုၤမ့ၢ်ပသးပှၢ်ထီၣ်ဒီးပနီၤဖးက့ၤတၢ်သ့အီၤန့ၣ်န့ၣ် ပဃုထၢဒၣ်ပတၢ်ဒၣ်ဝဲသ့လီၤ. တၢ်ကီတၢ်ခဲတၢ်တမံၤတံာ်တာ်မ့ၢ်အိၣ်ဘၣ်ဆၣ်က့န့ၣ်ဒီး ပအဲၣ်ဒိးဃုထၢ လၢတၢ်ဂ့ၤတကပၤဒီး ပဃုထၢပှဲၤသ့လီၤ. အဝဲန့ၣ်မ့ၢ်ပတၢ်ပာ်သူၣ်ပာ်သးဒၣ်ပှဲၤလီၤ. လၢတၢ်န့ၣ်အဃိ ကစၢ်ယွၤကမၤစၢၤက့ၤပှၤ ဆိၣ်ဂ့ၤက့ၤပှၤ, တၢ်ကီတၢ်ခဲတၢ်တမံၤတံာ်တာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ဒ်စီၤယိၤဘးစံးဝဲအသိး ကမၤသံဒၣ်လဲာ်ယၤ, ယကတသ့ၣ်တန့ၢ်သးလၢအီၤလီၤ. အဃိသတးန့ၣ် ပတၢ်အိၣ်မူမ့ၢ်ကီခဲ ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပကလဲၤတၢ်လၢယွၤအတၢ်ဘၣ်သူၣ်ဘၣ်သးအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.